မ့ၢ် Jesus Commando လၢယွၤအဂီၢ်မူဒါအိၣ်, ပမ့ၢ် Jesus Commando အိၣ်ဒီးသးဒူခရံာ်သုးဖိ, ပမ့ၢ် Jesus Commando ပာ်စီဆှံသးမၤသကိး, ပမ့ၢ် Jesus Commando ပဘၣ်ပလီၢ်သးထီဘိ, ကစၢ်ခရံာ်မ့ၢ်ပသုးခိၣ်ဘၣ်ဒိ, ပသးပံးဘၣ်ယိၣ်အလီၢ်တအိၣ်, ယ့ၣ်ၡူးဟ့ၣ်တ့ၢ်ပှၤအဒိၣ်အထဲ လၢပကြၢးကွၢ်လီၤ, ခရံာ်ဖိနၤဒီးယၤဆူတၢ်မူထူယိာ်, ကွၢ်လိလိာ်ဆူဖီတအိၣ်, ဟီၣ်ခိၣ်အံၤပတၢ်မၤတဝံၤဒံးဘၣ်, ပကဘၣ်ဒုၣ်ဒါ Jesus Commando. မၤသးခံစားတဲ့ ကောင်းကြီးမင်္ဂလာတွေကို သူ့အတွက်ပဲ မဟုတ်ဘူး၊ လၢအဂီၢ်လီၤ အဝဲပာ်ဖှိၣ်တမ့ၢ်ဘၣ်။ အဝဲနီၤလီၤဝဲဒၣ် ပဝဲသ့ၣ်တဖၣ် ပှၤမၤဘူၣ်တၢ်အံၤအိၣ်ဖးယံာ်က့လီၤ။ ဖးယံာ်လီၤ အဝဲသူၣ်အိၣ်သးအိၣ်ဒီးမၤဘူၣ်မ့ၢ်ဘၣ်ဒီး မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်လီၤ. အဃိသတးဒီး မ်ပကအိၣ်ဒီး ပကစံးဘျုးစံးဖှိၣ်ကစၢ်ယွၤဒီး ပကအိၣ်မူ ပကသူဂ့ၤဂ့ၤကတၢၢ်, ဒီးပကကွၢ်ထွဲ ဒီးပကဟ့ၣ်ဂံၢ်ဘါတဂၤတဂၤ, ဒီးကစၢ်ယွၤစ့ၢ်ကီး အိၣ်လၢပသုးပကျါဒီး ကစၢ်ဆိၣ်ဂ့ၤဆိၣ်ဝါတနံၤညါအံၤတကးဒံးဘၣ်, ခါဆူညါစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါ ထီဘိန့ၣ်လံ, တနံၤညါအံၤ တဂီၤညါအံၤ ယဟ့ၣ်ဂံၢ်ဟ့ၣ်ဘါ ပဝဲဒီပုၢ်ဝဲၢ် ပသရၣ်ဒိၣ်ကဝီၤခိၣ် မံၤလၢသရၣ်ယိၤဟၣ်လီၤ. သရၣ်ယိၤဟၣ်ဘၣ်ဃးလၢထံပူၤ ကပာ်စီဆှံအဂီၢ်န့ၣ် ကပာ်ဒိကနၣ်လံာ်စီဆှံဒီးကဟ့ၣ်ဘါဘၣ်န့ၣ်လီၤ. သရၣ်ယိၤဟၣ် ဂီၤလၢဂ့ၤကိးဂၤဒဲး, ဆိၣ်ချ့ကိးဂၤဒဲးဧါ. တနံၤညါအံၤ ကစၢ်ယွၤအဘျုးအဖှိၣ်လီၤ. ကစၢ်တၢ်ဆိၣ်ဂ့ၤဆိၣ်ဝါလီၤ. ဒီးန့ၢ်ဘၣ်တၢ်ခွဲးတၢ်ယာ် တဂီၤညါအံၤ ဆိၣ်တဲာ်စံးဘျုးဘၣ်ကစၢ်ယွၤဒိၣ်မး တကးဒံးဘၣ်ထံၣ်ဘၣ် ကစၢ်ယွၤဖိမုၣ်ဖိခွါသ့ၣ်တဖၣ် ဒိးစ့ ကိးနီၢ်ဂၤဒဲးအဃိ သးခုယဲဒၣ်ဒိၣ်မးန့ၣ်လီၤ. တနံၤညါအံၤ ကစၢ်ဆိၣ်ဂ့ၤပှၤ ကစၢ်ဆိၣ်ဂ့ၤဟ့ၣ်ထံကမျၢၢ်တဖျၢၣ် ဝံၤဝဲဒၣ်မနုၤမ့ၢ်ဆှီဆှီ လံာ်စီဆှံပူၤန့ၣ် စံးထီၣ်ပတြၢၤ 133 ပူၤန့ၣ် ဒီပုၢ်ဝဲၢ်သ့ၣ်တဖၣ်မ့ၢ်လၢ အသးတပူၤဃီဒီးစဲဘူးလိာ်သးဒီးအိၣ်တပူၤဃီန့ၣ် ဂ့ၤမးလီၤ. ဒီးဃံလၤဂ့ၤမးလီၤ. ဒ်သိး ဟေရမုန်တောင်နှင့် ဇိအုန်တောင်ပေါ်မှာ ကျသော နှင်းကဲ့သို့ ဖြစ်၏. ဟ့ရမုၣ် ဟ့ရမုၣ်ကစၢၢ်န့ၣ် အဝဲအိၣ်ဝဲဒၣ်ဖးထီလီၤဆီလီၤ. လၢအဝဲဖီခိၣ်န့ၣ် ပစီၤသ့ၣ်တဖၣ်လီၤဝဲဒၣ်, ဒီးပှၤလဲၤတၢ်က့ၤတၢ်သ့ၣ်တဖၣ် အဝဲသ့ၣ်လဲၤတုၤဝဲဒၣ်လၢဟ့ရမုၣ်ကစၢၢ်ဖီလာ်န့ၣ် အဝဲသ့ၣ်တ့ထီၣ်ဝဲဒၣ်ဒဲ, ဒဲန့ၣ် မၤမၤဝဲဒၣ်လီၤတံၢ်လီၤဆဲးလီၤ. ဘၣ်မနုၤလဲၣ် မုၢ်နၤန့ၣ် ပစီၤသ့ၣ်ဘှ့ၣ်သ့ၣ်လီၤဝဲဒၣ်န့ၣ် အါမး, နှင်းတွေကျတာ စိုရွှဲနေတာပဲ. အဲဒါကြောင့်မို့ သူတို့တဲကို သေသေချာချာ သူတို့ပြင်ပြီးတော့ သူတို့နေရတယ်။ ဇိအုန်တောင်, ဇိအုန်တောင်ကျတော့ အိၣ်လၢယေရုရှလင်ကပၤန့ၣ် အဝဲတောင်ရိုး လၢပတၢ်ဖီလာ်အဃိ, ဒီးတနၤညါတၢ်အိၣ်မူကစၢ်ယွၤပမံပှၤဆှၢဘၣ်ဟုကယာ်ပှၤ, ဒီးပခီဖျိနၤပတၢ်တဘျ့ဒီးမုၢ်ဂီၤနၣ်ရံၣ်, ဒီးန့ၢ်ဘၣ်က့ၤတၢ်ပတုာ်လၢပဝဲတဂၤဒီးကိးနီၢ်ဂၤဒဲးတၢ်ဘျုးဒိၣ်မး, တၢ်န့ၣ်အဃိ မ်ယွၤဒိၣ်အမံၤဘၣ်တၢ်စံးအီၤပတၢ်မၤလၤမၤကပီၤလၢပပူၤတက့ၢ်. ယွၤကစၢ်ဧၢ, ပလီၢ်ပတၢ်တထံၣ်ဃီပမ့ၢ်ပှၤလၢအမၤကမၣ်လီၤ. ပအိၣ်တၢ်လၢအဆိကတၢၢ်န့ၣ် ပပျၢ်လၢပတၢ်နၣ်ရံၣ်ဒီးကတၢၢ်ဝဲအံၤ, ဒ်စးထီၣ်ဘိယွၤထံၣ်ဒီးသ့ၣ်ညါဝဲအသိးလီၤ. ပပာ်ဖှိၣ်ဒီးပသးလၢ ထံတမနုၤဃုတခါအံၤ မ့ၢ်ဝဲနတၢ်ကတဲာ်ကတီၤနတၢ်ဆိၣ်ဂ့ၤဆိၣ်ဝါအဃိဒီး ပအိၣ်လီၤပတၢ်မုၢ်လၢ်ဒီးတၢ်ရဲၣ်တၢ်ကျဲၤလၢပကအးလီၤက့ၤလၢဆံးပူၤ ဒ်သိးပဆူကါဆူညါလၢကစၢ်ကွၢ်ဝီၤမုၢ် ကကဲဘျုးကဲဖှိၣ်လၢတၢ်အဂ့ၤကတၢၢ်လၢနီၢ်ခိအဂီၢ်န့ၣ် အဃိဒီးပထံပူၤတပူၤဒီးတၢ်ရဲၣ်တၢ်ကျဲၤလၢ ပကတဲာ်ကတီၤဒီးပကအးလီၤက့ၤလၢနစုပူၤအံၤ ယွၤကပၢဆှၢပှၤအိၣ်ဒီးပှၤစးလၢအဖုၣ်တၢ်ကတၢၢ်တက့ၢ်. ကစၢ်ကလုၢ်ကထါလၢပကဒိးန့ၢ်ဘၣ်လၢပသရၣ်ဒိၣ်ဒီးတၢ်ဟ့ၣ်ဂံၢ်ဘါအဃိန့ၣ် ယွၤကအိၣ်ပိာ်မၤစၢၤပှၤတဂၤဒီးကိးနီၢ်ဂၤဒဲးန့ၣ် တၢ်ဃိညါစၢ်လီၤ. ဒီးအဒိအါန့ၣ် ကစၢ်ကလုၢ်ကထါမ့ၢ်တၢ်လၢအရ့ဒိၣ် ပကမ့ၢ်ဆဲးန့ၣ် မ့ၢ်လၢဘၣ်န့ၣ် ပသရၣ်လၢသရၣ်မုၣ်န့ၣ် လၢ ခီၣ်ထံးလီၤ ခီၣ်ထံးလီၤတၢ်အိၣ်ဖှိၣ် ပသရၣ်သရၣ်မုၣ်လီၤ. အဝဲသ့ၣ် မၤက့ၤန့ၣ် ခဲအံၤ အဲၣ်ဘၣ်ပဝဲသ့ၣ်တဖၣ် အဲၣ်ဘၣ်ယွၤဒီး ပသးကစီၣ်တၢ်ဖံးတၢ်မၤ မၤသကိးပှၤ ခဲအံၤပာ်စီဆှံထံဖိ အဝဲဟဲလီၤဝဲဒၣ် တၢ်ဃ့ဘါထုကဖၣ်အဆိကတၢၢ်န့ၣ် ပကမၢလၢပသရၣ်ပြံ မံၤသရၣ်ဖိပြံ ဒီးသရၣ်မုၣ် ခံအီၤန့ၣ်န့ၣ် ပသရၣ်ကဝီၤခိၣ် ကဝီၤခိၣ် လၢပဘြ့တဝဲၢ် တၢ်ပၢကဝီၤခိၣ် မ့ၢ်ဒၣ်လၢသရၣ်ယိၤဟၣ်န့ၣ်လီၤ. သရၣ်ယိၤဟၣ်လီၤ. ဝံၤဒီး အဝဲတဂၤန့ၣ်ဒုး ပမိၢ်, မိၢ်တၢ်အိၣ်ဖှိၣ်, မိၢ်တၢ်အိၣ်ဖှိၣ်, ပသရၣ်တံၢ်သၢ, အဝဲမိၢ်တၢ်အိၣ်ဖှိၣ်လီၤ. ကကွၢ်ထွဲပှၤ ကမၤစၢၤပှၤလၢာ်စ့ခဲလၢာ်လီၤ. တၢ်မၤသကိးတၢ်ခဲလၢာ်လီၤ. တၢ်ဝဲန့ၣ်ကမ့ၢ်ပတဲာ်ထီၣ်အဒိၣ်တဂၤလီၤ. တၢ်န့ၣ်တၢ်အိၣ်ဖှိၣ်သးပှၢ်, တၢ်ဝဲန့ၣ်မ့ၢ်လၢပတၢ်အိၣ်ဖှိၣ်သးပှၢ် ပမၤသကိးတၢ်ခဲန့ၣ်တုၤသီလီၤ. တၢ်န့ၣ်အဃိန့ၣ်ဒီးခဲအံၤ ဘၣ်ဃးလၢကပၤစီဆှံထံပူၤတဂ့ၤန့ၣ် ပကစးထီၣ်အဃိသတးဒီး ခဲအံၤန့ၣ်မ့ၢ်လၢပသရၣ် ပှၤဟံၣ်ခိၣ်ဃီထံလီၢ် ပတၢ်အိၣ်ဖှိၣ်သရၣ်, သရၣ်ဖိပြံအဝဲ က ဟ့ၣ်ဘါထုကဖၣ်န့ၢ်ပဂီၢ်ခဲလၢာ်လီၤ. ခဲအံၤ ဟဲခံတဂၤန့ၣ် မ့ၢ်လၢပသဲးထီၣ်ဖးဒိၣ် အဝဲကစံးဘျုးစံးဖှိၣ်ဘၣ်ပသုးခိၣ်သးမံညီ လၢအဒီးသကိးသ့ၣ်တဖၣ်ခဲလၢာ် လၢအဝဲသ့ၣ်အဲၣ်ဘၣ်ပှၤ လၢအဲၣ်ဘၣ်ယွၤအဃိသတးဒီး လၢပတၢ်အိၣ်ဖှိၣ်ကိးဒံကိးဂၤလၢအဂီၢ် ပအိၣ်လၢတံၢ်တၢ်စွ့ လၢပတၢ်ကီတၢ်ခဲအပူၤ လၢပထံအိၣ်နိအိၣ်တၢ်ကီတၢ်ခဲအပူၤန့ၣ် ပသ့ၣ်ညါဝဲလၢတၢ်ကီတၢ်ခဲအိၣ်အဃိသတးဒီး အဝဲသ့ၣ် လၢယအဲၣ်ဘၣ်ယွၤအဃိသတးဒီး အဝဲသ့ၣ်မၤဘူၣ်ထီၣ်ဝဲထံပူၤတပူၤလီၤ. တၢ်ဝဲန့ၣ် တၢ်စံးဘျုးစံးဖှိၣ် တၢ်ကတိၤန့ၣ် မ့ၢ်ပသဲးထီၣ်ဖးဒိၣ် အဝဲကစံးဘျုးစံးဖှိၣ်က့ၤ ပသုးခိၣ် ဒီးပသကိးသ့ၣ်တဖၣ်ကိးဒံကိးဂၤန့ၣ်ဒီး ကဲတဟ့ၣ်အီၤဆၢကတီၢ်လီၤ. နံၤလၢအဂ့ၤ, နၤလၢအဂ့ၤလီၤ. ပစံးဘျုးဘၣ်ပသုးခိၣ်ဖးဒိၣ် လၢအဝဲတၢ်အဲၣ်ဘၣ် ကစၢ်တၢ်မၤ ဒီးတကးဘၣ်မဲာ်ညါ တၢ်အဲၣ်ဘၣ်ပဝဲသ့ၣ်တဖၣ် လၢပဘၣ်ကီဘၣ်ခဲ ဒီးပဘၣ်ကွၢ်ဆၢၣ်မဲာ်ဒီးထံတၢ်ကီတၢ်ခဲဖိတမံၤအံၤ အဝဲဒ်ပကစၢ်ခရံာ်ဟဲလီၤလၢဟီၣ်ခိၣ် ဒီးသိၣ်လိသီလိတ့ၢ်ပျဲၢ်ဖိတချုးလၢက့ၤထီၣ်ဘၣ်ဒံးလီၤ. တဲဝဲဒၣ် မ့မ့ၢ်သးသးတအိၣ်ဒီးသုထီဘိဘၣ်, ပှၤလၢအိၣ်ဒီးသုထီဘိန့ၣ် မ့ၢ်ဒၣ်ပှၤမုၣ်ကမဲဖိဃဲ ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ်သ့ၣ်တဖၣ်လီၤ. သုမ့ၢ်မၤဘၣ်ပှၤသ့ၣ်တဖၣ်န့ၣ် သုမၤဘၣ်ယၤလီၤအသိးန့ၣ် ပသုးခိၣ်နီၢ်ကစၢ်ဒၣ်ဝဲ အဝဲထံၣ်ဝဲလၢကစၢ်ခရံာ်အတၢ်အဲၣ် ကစၢ်ယွၤအတၢ်အဲၣ်လီၤလိၢ်လီၤလး ဒီးအဲၣ်ဆၢက့ၤကစၢ် ဒီးတကးဘၣ်မဲာ်ညါဒ်အဲၣ်ကစၢ်အသိးဒီး အဝဲအဲၣ်ပှၤ ဒီးဟံးမၤစၢၤပှၤထံပူၤတပူၤအံၤ အဝဲကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပဝဲလၢဘၣ်ကီဘၣ်ခဲဖိသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ် ကဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ်တမံၤဒီး ပှၤလၢ မၤသကိးတၢ်ဒီးပသုးခိၣ် ဒီးကိးဒံနီၢ်ဂၤဒဲးခဲလၢာ်ခဲဆ့စ့ၢ်ကီး ပစံးဘျုးဘၣ်အဝဲသ့ၣ်ကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤအီၤ ကစၢ်ယွၤအမဲာ်ကလဲၤတၢ်ဒီးအီၤ ဒ်အဝဲသ့ၣ်အတၢ်တိာ်ဒီးတၢ်မုၢ်လၢ်ခါဆူညါအသိးန့ၣ် ကစၢ်ကလဲၤဃုာ်တၢ်ဒီးအီၤ ကစၢ်ကပၢဆှၢအီၤ ကစၢ်ကပာ်လၢပှဲၤဒံးဘၣ်အတၢ်တိာ်တၢ်မုၢ်လၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်စံးဘျုးစံးဖှိၣ်ဒီးပတၢ်ဆၢဂ့ၤဆၢဝါက့ၤ ပသုးခိၣ်ဒီးသကိးဖိကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးလီၤ. ဒီးပစံးဘျုးဘၣ်စ့ၢ်ကီးပသရၣ်ဒိၣ်သ့ၣ်တဖၣ် ပသရၣ်သ့ၣ်တဖၣ်လၢအဟဲ ပာ်စီဆှံက့ၤန့ၢ်ပှၤ ထံပူၤတပူၤ ဒီးတကးဘၣ်မဲာ်ညါ ပဒီပုၢ်ဒီဝဲၢ်လၢအိၣ်ဆိၣ်ဂ့ၤတၢ်ဒ်ပဒိးန့ၢ်ဘၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအသိး အဝဲလၢပတၢ်ဟ့ၣ်ဂံၢ်ဟ့ၣ်ဘါဒီးပတၢ်ဖံးတၢ်မၤလၢ ဂံၢ်ဘါဒၣ်လဲာ်န့ၣ်ဒီး ပဟ့ၣ်လီၤပသးနီၢ်နီၢ်ကိးဒံနီၢ်ဂၤဒဲး ဆိကတီၢ်တဖၣ်လၢယခီဖျိ ပဂံၢ်ထီၣ်ဒွးထီၣ်က့ၤ ထံၣ်န့ၢ်တၢ်သးအုးတဖၣ် တၢ်သးခုတဖၣ် ဖဲယကွၢ်ဆၢၣ်မဲာ်တၢ်သးအုးအခါ ယကွၢ်တၢ်မူတဘၣ် ပှၤလၢမၤစၢၤတသ့ မ့ၢ်ထဲယကစၢ် ဖဲဒိးန့ၢ်တၢ်မူဒီးတၢ်သးခု လၢပှဲၤယဂီၢ်အခါ တၢ်အဂၤဆိကမိၣ်ယဲ မ့ၢ်တၢ်ဂ့ၤယဂီၢ် တၢ်ကိၢ်တၢ်ဂီၤမ့ၢ်ဟဲဘၣ်လၢဒီး ယသးလီၤဘှံးလီၤဘှါ ပှၤမၤစၢၤမၤမုာ်က့ၤယၤ မ့ၢ်ထဲဒၣ်ယယွၤ တၢ်သးခုတဖၣ်လၢယဒိးန့ၢ် မ့ၢ်တၢ်ဟဲလၢပၢ်ယွၤ တၢ် ထဲယကစၢ်, ပဒိးန့ၢ်တၢ်မူဒီးတၢ်သးခု လၢပှဲၤယဂီၢ်အခါ, တၢ်အလၤစိကမီၤယဲၢ် မ့ၢ်တၢ်ရ့လိာ်အီၤ, တၢ်ကိၢ်တၢ်ဂီၤမ့ၢ်ဟဲဘၣ်ယၤဒီး, ယသးလီၤဘှံးလီၤဘှါ, ပှၤမၤစၢၤ